ကဲ တနံၤညါအံၤ ဟဲကွၢ်ဂုာ်ဒီပုၢ်ဒီဝဲၢ်တမူတကိးလၢကမီၤဖိကျိ တ့လဲထီၣ်ဝဲဒၣ်တရီးနီၤ, ထုးထီၣ်ဝဲဒၣ်လွဲၢ်လံလါဟ့ၣ်ကလၤကီးက့ၤ, အဝဲကမၤထီၣ်ဝဲဒၣ်တၢ်ဖီခိၣ်တၢ်တခါ ယိၤကိးဒၣ်လၢ ฝาเพดาน လီၤကဘၣ်ယၤလၢအတိၢ်ဖိထးဖိတၢ်တယၢၢ်န့ၣ်အီၤဘၣ်, အဃိသတးဒီးန့ၣ်ဒီး မၤတဘၣ်ဘၣ် ဆိကမိၣ်ဒၣ်လၢပှၤလၢအမၤစၢၤတ့လံသ့ၣ်တဖၣ်ဒီး ပစံးဘျုးသုဒိၣ်မးလီၤ. ပှၤလၢတမၤစၢၤဘၣ်ဒံးဘၣ်သ့ၣ်တဖၣ်ဒီး ယဆိကမိၣ်တၢ်န့ၣ် ကလိၣ်ဝဲဒၣ်သၢကလးမး, သၢကလးန့ၣ် တနံၤညါန့ၣ် ယဟဲကၠီၤန့ၢ်အီၤတကလး, အဃိသတးန့ၣ် အတၢ်န့ၣ်ကအိၣ်တ့ၢ်ဝဲဒၣ်ခံကလးန့ၣ်, အန့ၣ်ထဲအံၤတပၤလီၤ လၢန့ၣ်တပၤနကဘၣ်မၤမ့ၢ်ယံၤ, တၢ်ခါနပျဲဟိတၢ်ကိၢ်နမၤတပ့ၢ်ယံၤဘၣ်နၤ အဝဲန့ၣ် အိၣ်ဒီးခးဆ့ၣ်နီၤတ့ဃာ်ဝဲကကနၤနၤလီၤနီၤ, တကံဒံကလးလီၤ ကွၢ်လၢတၢ်ချၢန့ၣ် တီၣ်ထီၣ်ဝဲအလွဲၢ်ကနၤ, အလွဲၢ်န့ၣ် အတၢ်ဝံၤထီၣ်လံကွၢ်ဃီ အိၣ်က့ၤလၢတၢ်ဖီခိၣ်လီၤအံၤလီၤ, တၢ်ဖီခိၣ်တလိၣ်အံၤလီၤ, ကစၢ်ဒ်တီၢ်ပာ်လီၤဝဲဒၣ်လၢသၢကလးတဲဝဲ, သၢကလးဒုးဆူနၤယၢၤဒီးယၢၤလီၤ မ့ၢ်တယၢၤဘၣ်ဃီဒ် မၤစၢၤတဘၣ်လၢၤဘၣ် ယဆိကမိၣ်ဒၣ်တၢ်ကစၢ်တဲဝဲဒၣ်တၢ်ခံဘျီလံ လၢညါတဝီန့ၣ် တဲဝဲယဲၢ်ကလး တၢ်န့ၣ်ဃုကလး တဝီညါကမၤကၤဝဲသၢကလးကနၣ်ဂီၢ်ထံၣ်, အဃိသတးန့ၣ်ဒီး ဃ့ကညး ဒီပုၢ်ဒီဝဲၢ်သ့ၣ်တဖၣ်လၢ သုမ့ၢ်အဲၣ်ဒိးမၤစၢၤဒီး သ့လီၤနီၤ ပတူၢ်လိာ်လီၤ, ပတူၢ်လိာ်မုၢ်မုၢ်နီၢ်နီၢ်လီၤ ဒ်သိးဒီးအဝဲဒၣ် တရီးတၢ်သူၣ်ထီၣ်တဖျၢၣ် ကမီၤဖိကျိတၢ်အိၣ်ဖှိၣ်အံၤ ကဝံၤကတဲာ်က့ၤဝဲဒၣ်အဂီၢ်နီၤ, ယကဒိသကိးတၢ်ဂီၤမူဒီးပှၤဘၣ်မူဘၣ်ဒါ ယကဟ့ၣ်လီၤစ့တကလးဆိပာ်စၢၤထံၣ် နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တမူတကိးသ့ၣ်တဖၣ်ကိးဒံကိးဂၤနီၤ, တနံၤညါအံၤဟဲတုၤကဒီးလၢကမီၤဖိကျိ တၢ်ဘါယွၤတရီး တၢ်အိၣ်ဖှိၣ်ကမီၤဖိကျိတဘျီကဒီးလံ, လၢအပူၤကွံာ်လၢညါတဝီန့ၣ် ယဟဲဒီးပဟဲကၠီၤကဒီးတၢ်ဖံးစၢၤမၤစၢၤသ့ၣ်တဖၣ်, ခီဖျိလၢအဝဲတရီးတၢ်သူၣ်ထီၣ်တဖျၢၣ်အံၤ လိၣ်ဘၣ်ဝဲဒၣ်တၢ်မၤစၢၤန့ၣ်လီၤ. လၢညါတဝီန့ၣ်ဒီးပာ်ဖျါထီၣ်ဝဲဒၣ်ယဲၢ်ကလး, ဘၣ်ဆၣ်နာ်က့ဒီး အတၢ်န့ၣ်ဟဲဝဲန့ၣ်ဃုကလးဘျဲၣ် မၤဝံၤမးအတၢ်န့ၣ် အစ့တယၢၤတဝၢ်ဒံးဘၣ်, လိၣ်ဝဲဒၣ်သၢကလးလံ, အဃိသတးခဲခါအံၤန့ၣ် ယဟံးန့ၢ်ဝဲဒၣ်ဒီး အဝဲဒၣ်သရၣ်မီၤတ့ၢ် အဝဲကဲဝဲတၢ်အိၣ်ဖှိၣ်သးပှၢ် လၢကမီၤဖိကျိ တၢ်အိၣ်ဖှိၣ်ဖဲအံၤန့ၣ်လီၤ. အဃိသတးတနံၤညါန့ၣ် ယဟဲကၠီၤကဒီးလံာ်လၢတဖျၢၣ် ပှၤမၤစၢၤတၢ်တဂၤ, ယကဖးဖျါထီၣ်ဆိအမံၤ, ပှၤလၢအမၤစၢၤတၢ်န့ၣ် ပကိးဝဲဒၣ်မံၤလၢတံန့ၢ်ကီၢ်ဒီးပှၤဟံၣ်ဖိဃီဖိ, တံန့ၢ်ကီၢ်န့ၣ် အဝဲအိၣ်လၢ Omaha, Nebraska ကီၢ်အမဲရကၤ, မၤစၢၤဝဲဒၣ်ကမီၤဖိကျိ လၢကတ့လဲထီၣ်ဝဲဒၣ်တရီးအဂီၢ်န့ၣ် စ့တကလးဘးန့ၣ်လီၤ. အိၣ်ဝဲဒၣ်လၢအဝဲလံာ်တၢတဖျၢၣ်အပူၤန့ၣ်လီၤ. အဃိသတးန့ၣ်ဒီး စံးဘျုးစံးဖှိၣ်ဘၣ် တံန့ၢ်ကီၢ်ဒိၣ်မး, နတၢ်မၤစၢၤတကလးအံၤန့ၣ်ဒီး တရီးန့ၣ် အတၢ်လိၣ်ဒံးသၢကလးနီၤ, သၢကလးအဃိသတးဒီး န့ၢ်ကဒီးဝဲဒၣ်ဖဲတကလးန့ၣ် ပလိၣ်ဘၣ်ဝဲဒၣ်ဒ်တၢ်မၤစၢၤလၢကမၤဝံၤမၤတဲာ်က့ၤဝဲဒၣ် ဖဲဒၣ်တခါအံၤ ခံကလးန့ၣ်လီၤ. အဃိသတးဒီးစ့တကလးအံၤန့ၣ်ဒီး ကအးလီၤက့ၤလၢတၢ်အိၣ်ဖှိၣ်သးပှၢ် သရၣ်မီၤတ့ၢ်အစုပူၤလီၤ. အဃိသတးဒီးစံးဘျုးဘၣ်တံန့ၢ်ကီၢ် ပှၤလၢအမၤစၢၤတၢ်သ့ၣ်တဖၣ် ကထံၣ်ဘၣ်က့ၤဝဲဒၣ် ကျိၣ်စ့ လၢသုဟ့ၣ်လီၤသ့ၣ်တဖၣ်အံၤန့ၣ် ဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. စံးဘျုးစံးဖှိၣ်ဘၣ်နၤဒိၣ်မးန့ၣ်လီၤ. လၢအပူၤကွံာ်ဒီး ပစံးဘျုးစ့ၢ်ကီး ဝဲဒၣ်သရၣ်ဒိၣ်ဃ့ၢ်ထူ မၤစၢၤဝဲဒၣ်တကလးတမၢနွံကီၢ်တဘး, ဝံၤဘျီန့ၣ်ဒီးဖုဒံဒီးပှၤဟံၣ်ဖိဃီဖိ မၤစၢၤဝဲဒၣ်ယဲၢ်ကလး လၢတၢ်သူၣ်ထီၣ်တရီးဖဲအပူၤကွံာ်န့ၣ်လီၤ. အဃိသတးန့ၣ်ဒီးတနံၤညါအံၤ ပကဟ့ၣ်တၢ်ဆၢကတီၢ် လၢတၢ်အိၣ်ဖှိၣ်သးပှၢ် သရၣ်မီၤတ့ၢ် အဝဲဒၣ်ကကတိၤပာ်ဖျါထီၣ်က့ၤဝဲဒၣ်တၢ်လၢ အဝဲအပူၤကွံာ်သ့ၣ်တဖၣ် ဒီးအဝဲဒၣ်တၢ်လၢအလိၣ်ဒံးသ့ၣ်တဖၣ်န့ၣ်လီၤ. အဆိပစံးဘျုးကစၢ်ယွၤလီၤ. အါအါန့ၣ်ဒီးပစံးဘျုးစ့ၢ်ကီးဒီးပဒီပုၢ်ဒီဝဲၢ်လၢအမၤစၢၤပှၤ, ဖုဒံဒီးဟံၣ်ဖိဃီဖိန့ၣ်ဂ့ၤ, သရၣ်ဒိၣ်ဃ့ၢ်ထူဒီးဟံၣ်ဖိဃီဖိန့ၣ်ဂ့ၤ, ဒီးပ တံန့ၢ်ကီၢ် ဒီးဟံၣ်ဖိဃီဖိ လၢအဝဲ မၤစၢၤပှၤလၢပတၢ်သူၣ်ထီၣ်တၢ်ဘှီထီၣ်က့ၤတရီး, အဝဲလီၤန့ၣ် မ့ၢ်သူၣ်ထီၣ်ဘၣ်နီၤ တၢ်ဘှီလဲထီၣ်က့ၤဒီး ပမၤဘၣ်ထီၣ်က့ၤခဲလၢာ်, ပမၤက့ၤဒီးတၢ်မၤခုၣ်တၢ်တခါအံၤခဲလၢာ်, အဃိန့ၣ် တဟိၣ်န့ၣ် ပတဲလီၤယဲၢ်ကလး, ပမ့ၢ်တဲအါအါဒီး ဒီးပတဲတဘူၣ်တဝါယံၤ, အဃိန့ၣ် ပတဲယဖံယဲၢ်ကလး ပဆိကမိၣ်လၢယဲၢ်ထီၣ်ညီ, ဝံၤလီၤဒီးခဲအံၤဒီးထးဒီးပှ့ၤထီၣ် မနုၤလဲၣ်ပှ့ၤထီၣ်အဃိန့ၣ်ဒီး တဒ်သိးလၢညါလၢၤဘၣ်, ပတၢ်တလၢတဝါဘၣ်, အဃိန့ၣ်ဒီးယတဲဒီးသရၣ်ဒဲနံၤ, ယတဲဒီး အဝဲတဲယၤပတဲဘၣ်ဘူၣ်လဲၣ်လဲၣ် ဝဲတၢ်ခါအံၤဒုး, ယတဲဒီးဘူၣ်ဘူၣ်ဒုးသ့ၣ်ညါလၢၤဘၣ်, တၢ်ဒီးပမၤတဘၣ်နီတပူၤဘၣ် ဝဲဒၣ်ဒီးတၢ်အိၣ်ဖှိၣ်တမ့ၢ်လၢအဂံၢ်ဘါလၢပှဲၤဘၣ် ပစံးဘျုးစံးဖှိၣ်က့ၤ ဒီပုၢ်ဒီဝဲၢ်ကိးဂၤဒဲး လၢဆီၣ်ဆၢမၤစၢၤပှၤ လၢပတၢ်အိၣ်ဖှိၣ်တရီး တၢ်ဘါယွၤတရီးဖျၢၣ်ဒီး ကကဲထီၣ်ဝဲဂ့ၤဂ့ၤဘၣ်ဘၣ်လၢယွၤလၤကပီၤအဂီၢ် စ့ၢ်ကီးန့ၣ်လီၤ. ပတၢ်ဘျုးဝဲဒၣ်ကိးဂၤဒဲးလီၤ. အါန့ၢ်ဒီးပမ်ကစၢ်ယွၤဆိၣ်ဂ့ၤ ဝဲဒၣ်ကိးဂၤဒဲး ကလၢထီၣ်ပှဲၤထီၣ်လၢယွၤအဘျုးအဖှိၣ်စ့ၢ်ကီးတက့ၢ်. တၢ်ဘျုး မ့ၢ် အဝဲန့ၣ်မ့ၢ်ဝဲဒၣ်သရၣ်မီၤတ့ၢ် တၢ်အိၣ်ဖှိၣ်သးပှၢ် ကမီၤဖိကျိတၢ်အိၣ်ဖှိၣ်သးပှၢ် အတၢ်ကတိၤစံးဘျုးဒီးတၢ်ကတိၤပာ်ဖျါန့ၣ်လီၤ. တၢ်လၢထးန့ၣ်ဒုးအပှ့ၤထီၣ်နီၢ်ကီၢ်လီၤ. တၢ်တခါန့ၣ် ဘၣ်မနုၤအဃိသတးလဲၣ် ထီၣ်ဖးဒိၣ်ညါ, ထီၣ်ကဘၣ်လၢခံစးညါလံ ဆိကမိၣ်သး အဃိသတးဒီးပှၤလၢ အဘှီဟံၣ်ဘှီဃီခဲခါအံၤဒီး ပှၤကအုကညီၤရၣ်လီၤ. ထးန့ၣ်လဲၤပှ့ၤန့ၣ် လၢညါန့ၣ်ဒုး ဆိကမိၣ်သးနတီၤပာ်လၢက့ထဲန့ၣ် နပှ့ၤကန့ၢ်ထဲန့ၣ် ဘၣ်ဆၣ်သနာ်က့ခါအံၤဒုးတန့ၢ်လၢၤဘၣ်. အဝဲအံၤဒီးမ့ၢ်ဝဲဒၣ်တၢ်မ့ၢ်တၢ်တီလီၤ. အဃိသတးန့ၣ်ဒီး မၤတဘၣ်ဘၣ်နီၤ လိၣ်ဒံးဝဲဒၣ်ခံကလး လၢဒ်သိးဒီးတၢ်သူၣ်ထီၣ်တဖျၢၣ်အံၤ ကဝံၤဝဲဒၣ်ဃံဃံလၤလၤအဂီၢ် အဃိသတးန့ၣ်ဒီး ပကွဲမုာ် ပဃ့ကညးဘၣ်ဒီပုၢ်ဒီဝဲၢ်လၢအဲၣ်တၢ်မၤဘူၣ်မၤတီၢ်သ့ၣ်တဖၣ် ပှၤလၢအသးဒ့ဒီဒုးသ့ၣ်တဖၣ်ဒီး ကဆှၢဃီ တဆှၢဃီဘၣ်ဒံးဘၣ်သ့ၣ်တဖၣ်ဒီး သုဆှၢဃီသ့လီၤ. ဒ်သိးဒီးတၢ်သူၣ်ထီၣ်ကဝံၤဝဲဒၣ် တမ့ၢ်လၢပတ့လၢဃံဃံလၤလၤလီၤဘီလီၤမုၢ်တမ့ၢ်ဘၣ် ပမၤဒ်သိးဒီး အခီပညီန့ၣ်ဒီး ပအိၣ်သ့ တလးအၢတလၢဘၣ် ဒီးတဂ့ၤတလၢဘၣ်. ဘၣ်မနုၤအဃိသတးလဲၣ် ပမ့ၢ်တ့လီၤဘီလီၤမုၢ်ဒုးကျိၣ်စ့ဒုး နမၤတကဲဘၣ် စ့ကလၢၤအါမး အဃိသတးဒီးန့ၣ် ပမၤထဲ အဝဲဒၣ်တၢ်လၢအလိၣ်နီၢ်နီၢ် တၢ်လၢအကြၢးနီၢ်နီၢ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တနံၤညါအံၤ တၢ်ဟဲဟ့ၣ်လီၤစ့ ဒီးတၢ်စံးဘျုးစံးဖှိၣ်က့ၤပှၤလၢအမၤစၢၤတၢ်လၢအပူၤကွံာ်သ့ၣ်တဖၣ် ဒီးတၢ်ဃ့ကညးဝဲဒၣ် ပှၤလၢ ပတၢ်လိၣ်ဒံးသ့ၣ်တဖၣ်ခါဆူညါ ပှၤလၢအအဲၣ်ဘၣ်တၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ် သုဆှၢဃီၤသုတၢ်ဖံးစၢၤမၤစၢၤသ့ၣ်တဖၣ်သ့န့ၣ်လီၤ. ဒီးတၢ်ကတိၤအိၣ်လီၤတဲာ်မံၤမံၤဒံးဧါ လၢအဲၣ်ဒိးပာ်ဖျါ အိၣ်လၢၤဘၣ်နီၤ. မ့ၢ်တအိၣ်လၢၤဘၣ်ဃီန့ၣ်ဒီး အဝဲဒၣ်ပကမၤကတၢၢ်က့ၤတၢ်ဂီၤမူတဖုညါထဲလီၤနီၤ. တၢ်ဘျုး.